ဂီၤလၢအဂ့ၤဒီးနံၤလၢအဂ့ၤဒီးဟါလၢအဂ့ၤဒီးနၤလၢအဂ့ၤလီၤ. အိၣ်ဆိးလၢစဲးဖီဖိဆှီဖိ စဝါဒံခါ စးဘၣ်မးလံကိး တချုးလၢယစုဒၣ် တၢ်ပဲာ်ထံနီၤဖးဒံးဘၣ်န့ၣ် ယအဲၣ်ဒိးတဲဒၣ်ဒ်အံၤလီၤ. တၢ်အံၤ ယံာ်ထီၣ်ယံာ်ထီၣ် ကိးလီၤသးလၢသုးခိၣ်သးမံညီၤဖိတဘူၣ်လၢၤဘၣ်. လဲၤဃီဒီးသုးခိၣ်သးမံညီၤဖိဒီး ပှၤကဟဲနုာ်ဆိးကဟဲနုာ်ဘျးဘၣ်ပတုာ် သုးခိၣ်သးမံညီၤဖိဒီးတၢ်အံၤ ယံာ်ထီၣ်ယံာ်ထီၣ် ကဘၣ်ဖျိးဝဲလၢသုးခိၣ်ဒီး ကဘၣ်ကဲထီၣ်လၢဒၣ် ထံဖိကီၢ်ဖိဒီးကမျၢၢ်တဂၤက့လီၤ. ပှၤကတဲအီၤဖဲသုးခိၣ်သးမံညီၤဖိ နကဲလၢသုးခိၣ်တဂၤ နတကျၢၤနတကလီၤဘၣ် နတၢ်စုကဝဲၤန့ၣ် က့ၤဟ့ၣ်လီၤဆူဒၣ်ထံဖိကီၢ်ဖိကျါ ဒ်နုၤဒ်ထွံၣ်သံဒီးလဲၤဃီန့ၣ်. အဃိန့ၣ် ပထံၣ်ဘၣ်လၢမုၢ်မဆါတနံၤညါအံၤန့ၣ် ကမျၢၢ်ဒီးထံဖိကီၢ်ဖိတဘၣ် အတၢ်ဘံၣ်တၢ်ဘၢလၢသုဝဲသ့ၣ်အဂီၢ်တအိၣ်နီတမံၤဘၣ်. အိၣ်ဒၣ်လၢဒၣ်ပယီၤခးသံဝဲဒုဖိဒုဖိဒုဖိ စှၤလီၤဂာ်ဖိဂာ်ဖိဒ်န့ၣ်လီၤ. တၢ်အံၤ သုးခိၣ်သုးနၢ်ဒီးပဒိၣ်ပှၤသံဆိကမိၣ်ကွၢ်ကးတထံၣ်. သုအိၣ်ဒီးသုတၢ်စုကဝဲၤ သုအိၣ်ဒီးသုကျိဒိၣ်ကျိထီ ဖဲဒၣ်ထံဖိကီၢ်ဖိကမျၢၢ်မးန့ၣ် သုဟံးန့ၢ်ဝဲတၢ်ဘံၣ်တၢ်ဘၢတန့ၢ်ဘၣ်န့ၣ် ဒ်လဲၣ်ဃီလဲၣ်. ထံဖိကီၢ်ဖိဘၣ်လုၢ်အီၣ်လုၢ်အီသုအနံၣ်အလါပှဲၤပှဲၤန့ၣ် လီၤဘှံးလီၤတီၤလၢ ဘၣ်လုၢ်အီၣ်လုၢ်အီသုဒီး ထံဖိကီၢ်ဖိတဒိးန့ၢ်ဘၣ် တၢ်စံးဆၢလၢသုဝဲသ့ၣ်အဂီၢ်တအိၣ်နီတမံၤဘၣ်. ဒီးကဒိးန့ၢ်ဘၣ်တၢ်ခွဲးတၢ်ယာ် ကဒိးန့ၢ်ဘၣ်တၢ်ထဲသိးတုၤသိး တအိၣ်နီတထံၣ်ဘၣ် စးထီၣ်လၢဒၣ် MCA ဝံၤအလီၢ်ခံန့ၣ် ထံဖိကီၢ်ဖိကဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ထဲသိးတုၤသိး တအိၣ်နီတမံၤဘၣ်. မ့ၢ်သုတၢ်လဲၤထိလၢ MCA န့ၣ် ဟဲပာ်လီၤလၢအခီပညီဒ်လဲၣ်, ဒုးသ့ၣ်ညါယၤထံၣ် သုပာ်လၢအခီပညီဒ်လဲၣ် လၢသုလဲၤထိလၢ MCA ဝဲန့ၣ်. မ့မ့ၢ်လၢထံဖိကီၢ်ဖိတခီဘၣ်လုၢ်အီၣ်လုၢ်အီသု, သုလဲၤဃုထၢတၢ်ခိတၢ်သွဲ ဟ့ၣ်တန့ၢ်ဘၣ် ဘၣ်ဟ့ၣ်တၢ်န့ၣ် ဟ့ၣ်တန့ၢ်ဘၣ် စ့တအိၣ်ဘၣ် အဃုဒိၣ်လိၣ် ဘၣ်ဃုလိၣ်ဟးဃုကဒွဲဝဲဒၣ်ဒီး ဘၣ်ဟ့ၣ်သု, ဒီးလၢခံဘၣ်လီၤဝဲကဘှ့ ကဘဲၣ်ကဘဲၣ်ဒီးလၢခံဒီး အဝဲသ့ၣ်ကအီၣ်ဘၣ်အီဘၣ်မလဲၣ်. ဘၣ်လုၢ်အီၣ်သု ထံဖိကီၢ်ဖိကမၤလုၢ်အီၣ်သုအနံၣ်အလါပှဲၤပှဲၤန့ၣ် တၢ်ဘျုးတၢ်ဖှိၣ်တအိၣ်ဒီးထံဖိကီၢ်ဖိနီတမံၤဘၣ်. မ့ၢ်လၢထံဖိကီၢ်ဖိဘၣ်နးဘၣ်ဖှီၣ်ဘၣ်ကီဘၣ်ခဲအါထီၣ်အါထီၣ်ဂီၤ စးထီၣ်လၢ MCA ဝံၤအလီၢ်ခံန့ၣ် ထံဖိကီၢ်ဖိ တလါတလါန့ၣ် ဘၣ်ဃ့ၢ်လွံၢ်ဘျီယဲၢ်ဘျီ. မ့မ့ၢ်လၢသုးက့ယဲၢ်ဟီၣ်ကဝီၤဒီး ပယီၤမ့ၢ်ဟဲဒီးခးဒီးကျိဖးဒိၣ်ဖျၢၣ်ခံဖျၢၣ်သၢဖျၢၣ်ဒီး ထံဖိကီၢ်ဖိဃ့ၢ်လံ ဘၣ်ကီဘၣ်ခဲလံ, ဘၣ်အီၣ်ချံတံၢ်ဘၣ်အီၣ်ဘီၣ်ဘၣ်အီၣ်မဲာ်သ့ၣ်တံၢ်ဘၣ်အီၣ် အပှၤသုမၤဒ်လီၤမဲာ်ကးဖးဒိၣ်ညါသုဒီးတၢ်စုကဝဲၤ ဖဲပယီၤတဂၤမးသုနီၣ်က့ၤ တဘူၣ်ဘၣ်တန့ၢ်ဘၣ်န့ၣ်အါလါ. အခဲအံၤထံဖိကီၢ်ဖိလၢပထံလီၢ်ကီၢ်ပူၤတကးဒံးဘၣ် ထံဖိကီၢ်ဖိလၢကမျၢၢ်လၢထံချၢကီၢ်ချၢတဖၣ် လုၢ်အီၣ်လုၢ်အီသုဆှၢကျိၣ်ဆှၢစ့, လုၢ်အီၣ်လုၢ်အီသုလၢဒၣ် သုကအိၣ်ဒီးတၢ်မၤနၢၤအဂီၢ်လီၤ. အခဲအံၤန့ၣ် မ့ၢ်ဒၣ်လၢထံဖိကီၢ်ဖိမၤနၢၤဒၣ်အဂီၢ်လီၤ. မ့မ့ၢ်မ့ၢ်ဘၣ်ကွၢ်လၢတၢ်ပၢၢ်ဆၢဒုး မၤနၢၤဒၣ်တသ့ဘၣ်. လၢသုမၤနၢၤဒၣ်တသ့အဖီခိၣ်န့ၣ်ဒ်လဲၣ်န့ၣ် သုတၢ်ဃူတၢ်ဖိး သုတၢ်အဲၣ်တၢ်ကွံ သုတၢ်နာ်လီၤသုသးတဂၤတဂၤတအိၣ်ဘၣ်အဃိန့ၣ် သုတကွၢ်လိကလုာ်ဒူၣ်ဘၣ်အံၤ သုတမ့ၢ်ကွၢ်လိဒုးသုမၤနၢၤဒၣ်သ့လီၤ. အခဲအံၤန့ၣ် ကရၢထီၣ်ဆှံရၢန့ၣ် တဖုဘၣ်တဖု တဖုဘၣ်တဖု အိၣ်ဒီးတၢ်နၢၤ သုပာ်ဖှိၣ်ယၤယၤသး သုတဖုဃီဒီးသုအိၣ်ယၤလၢဒၣ် KNU အတၢ်သိၣ်တၢ်သီအဖီလာ်တထံၣ်ဧါ. သုမ့ၢ်အိၣ်ဘၣ်လၢ KNU အတၢ်သိၣ်တၢ်သီတဖုဘၣ်တဖုန့ၣ် သုမၤနၢၤဒၣ်သ့လီၤ. အခဲကနံၣ်န့ၣ် တဂၤဒီးအတၢ်သိၣ်တၢ်သီ တဂၤဒီးအတၢ်လဲၤဒီးလဲၤဒီးဝဲ တဂၤဒီးအတၢ်ဘျၢဒီးဘျၢဒီးဝဲဒီး အဃိန့ၣ် သုအိၣ်ယၤလၢ KNU အတၢ်သိၣ်တၢ်သီဖီလာ် ကိးဂၤဒဲး သုကဘၣ်မၤနၢၤဒၣ်လီၤ. တနီၤနီၤဃီဒီး ဒ်နမၤသ့အသိးန့ၣ် ယဲစ့ၢ်ကီးယမၤသ့, ဒ်နမၤသ့အသိးန့ၣ် ယဲစ့ၢ်ကီးယမၤသ့အဃိန့ၣ် နၤအခိၣ်ထဲသိးလၢ်အဃိန့ၣ် ဖျီၣ်လီၤသးတတြီၢ်ဘၣ်အဃိန့ၣ် ကဲလၢတၢ်မၤနၢၤတအိၣ်ဘၣ်. ခီဖျိတၢ်မၤနၢၤတအိၣ်ဘၣ်န့ၣ် ခီဖျိတၢ်ကူၣ်ဘၣ်ကူၣ်သ့ ပှၤကူၣ်ဘၣ်ကူၣ်သ့အါလၢတၢ်ပၢၢ်ဆၢပူၤ အါတလၢအဃိန့ၣ် မၤနၢၤတသ့ဘၣ်. နၤနသ့ယၤယသ့ နၤနဘၣ်ယၤယဘၣ်အဃိန့ၣ် မၤနၢၤတသ့ဘၣ်. သုကအိၣ်ယၤ သုအိၣ်ကွၢ်ဂၤတဖုဃီဒီး သုအိၣ်ယၤလၢ KNU တၢ်သိၣ်တၢ်သီအဖီလာ် သုမၤနၢၤတၢ်သ့လီၤ. အခဲအံၤန့ၣ် သုးက့ယဲၢ်ဟီၣ်ကဝီၤဒီး သုးက့နွံဟဲခီတသ့ဘၣ်, သုးက့နွံဟီၣ်ကဝီၤဒီး သုးက့ယဲၢ်လဲၤခီတသ့ဘၣ်, သုးက့တၢဟီၣ်ကဝီၤဒီး သုးက့ခံလဲၤခီတသ့ဘၣ်, တဂၤလၢအဟီၣ်ကဝီၤလဲၤခီလၢသးတသ့ဘၣ်, လဲၤကၠီၣ်ကၠီတသ့ဘၣ်, အကါန့ၣ်န့ၣ် တၢ်အဘျုးအဖှိၣ်နီတမံၤဘၣ်. ပမ့ၢ်ဘၣ်တဲန့ၣ် ပမ့ၢ်တၢ်ပၢၢ်ဆၢတဖုဃီလီၤ. ပလၢန့ၣ်ခီဃီမ့ၢ်တန့ၢ်ဘၣ် လၢအံၤဂၤန့ၣ် ကဘၣ်လဲၤတိစၢၤမၤစၢၤ, လၢအံၤန့ၣ်မ့ၢ်တန့ၢ်ဘၣ်န့ၣ် ဘၣ်လဲၤတိစၢၤမၤစၢၤ, အဝဲအံၤတမ့ၢ်ဘၣ်, နၤခီလၢသး ဟီၣ်ကဝီၤတသ့ဘၣ်. လၢကလဲၤခီလၢသးဟီၣ်ကဝီၤ ကလဲၤခီလၢသးလၢဒၣ် တၢ်လီၢ်တၢ်ကျဲလၢကခးလၢကဲသးဃီ တမ့ၢ်ဝဲလၢသူၣ်ခုသးခုလၢသးဘၣ်. အဃိန့ၣ် ပပှၤကညီမ့ၢ်အိၣ်ထီၣ်ဒီးထံဒီးကီၢ်န့ၣ် ကခးလၢကဲသးဒ်လီၤ. အခဲအံၤ ပှၤတဂၤမ့ၢ်မၤကမၣ်န့ၣ် ကွၢ်ဝဲလၢပၢၤကီၢ်ကလဲၤဖီၣ်လီၤ. သုးလဲၤဖီၣ်သ့ဘၣ် ပၢၤကီၢ်တအဲၣ်ဘၣ်. အဃိန့ၣ် ပၢၤကီၢ်အမူအဒါလၢကဘၣ်ဖီၣ်ဒီး ပၢၤကီၢ်ဟီဒီး ပှၤမ့ၢ်ဖုဘၢဒၣ်မဲာ်သၣ်ဒီးကျိၣ်ဖိစ့ဖိဒီး okay very good. အဃိန့ၣ် လဲၤကၠီၣ်ကၠီလၢသး လဲၤခီပတာ်လၢသး တၢ်သိၣ်တၢ်သီတသ့ဘၣ်. ခီန့ၣ်ပှၤဆါကသံၣ်မူၤဘှီးတဂၤ ကသံၣ်မူၤဘှီး အကစၢ်မ့ၢ်ဖုဘၢဒၣ်မဲာ်သၣ်ဒီးကျိၣ်ဖိစ့ဖိန့ၣ် okay very good ဒီးပျၢ်ဝဲလီၤ. ပထံလီၢ်ကီၢ်ပူၤန့ၣ် တၢ်လၢကသံၣ်မူၤဘှီးန့ၣ် အအၢကတၢၢ်န့ၣ်မ့ၢ်ဒၣ် ယၤမါယၤဘါလီၤ. အခဲန့ၣ် တၢ်အၢကတၢၢ်ဝဲတလဲၤမၤဟးဂီၤဝဲ, လဲၤမၤဟးဂီၤဒီးဘံၣ်ဝဲ, ဘံၣ်ဝဲန့ၣ်တမ့ၢ်တၢ်အီမူၤအီဘိးလၢအအၢဘၣ်. ပကတဲလၢ ဘဲစၢ်ယွဲၣ်ကရၢန့ၣ်မး လၢပှၤကိးကမူၣ် ပှၤအီန့ၣ် ကိးဝဲဒၣ်လူၤမၤဟးဂီၤဝဲဒၣ် အိၣ်ဒၣ်ထဲဒၣ်ဘိဒီး လူၤမၤဟးဂီၤဝဲဒၣ် တၢ်လၢသုကဘၣ်မၤဟးဂီၤဝဲန့ၣ် သုကဘၣ်တြီဒီးသုကဘၣ်ဟံးန့ၢ်တၢ်ဘံၣ်တၢ်ဘၢန့ၣ်အိၣ်ဒၣ် ကသံၣ်ယၢ်မါယၢ်ဘါလီၤ. တၢ်လၢဘံၣ်န့ၣ် ပှၤအီပှၤပျုၢ် ပှၤတီၢ်ဖိတီၢ်မါတအိၣ်ဘၣ်, လၢကသံၣ်ယၢ်မါယၢ်ဘါန့ၣ် ပှၤမ့ၢ်အီပှၤပျုၢ်ထီၣ်သ့ ပှၤတီၢ်ဖိတီၢ်မါသ့ ပှၤမၤသံမၤဝီသ့, မ့မ့ၢ်လၢဘံၣ်န့ၣ် တၢ်မၤသံမၤဝီ တၢ်ဟုၣ်တၢ်ဘျၣ် တၢ်ထီၣ်မံထီၣ်ဖိတအိၣ်ဘၣ်. ယမါမ့ၢ်ဂ့ၤ ယဖါတံၢ်မ့ၢ်ဂ့ၤ ယဖိဒိၣ်စၢ်လံၤမ့ၢ်ဂ့ၤ တုၤခဲနံၣ်အီဒၣ်ဘံၣ်လီၤ, လၢယကနၢ်ဟူလၢ ယကနၢ်ဟူလၢ ကတီၢ်ဖိကတီၢ်မါကအဂၤဘျးဒၣ် ကမၤသံမၤဝီတအိၣ်ဘၣ်. အီဒၣ်ဘံၣ်တုၤခဲကနံၣ်လီၤ, အဲၣ်ဖိအဲၣ်မါ အဲၣ်တတီၢ်ဖိတီၢ်မါ တတီၢ်ဖိတီၢ်လံၤ လၢပှၤအီကသံၣ်ယၢ်မါယၢ်ဘါတဒူၣ်န့ၣ် မၤသံမၤဝီတၢ် ပျုၢ်ထီၣ်တြီထီၣ်သ့. အဃိန့ၣ် သုကဘၣ်မၤလီၤမၢ်ဆိဝဲလၢကသံၣ်ယၢ်မါယၢ်ဘါတခီ, အခဲအံၤန့ၣ် သုလဲၤမၤလီၤမၢ်ဆိလၢ ဘံၣ်အထဲဝဲန့ၣ် တၢ်အဘျုးအဖှိၣ်တအိၣ်ဒီးသုနီတမံၤဘၣ်. တၢ်လၢဘံၣ်န့ၣ် ပှၤအီန့ၣ် တမ့ၢ်ပှၤပျုၢ်ထီၣ်တြီဒီးဘၣ်, အိၣ်ဒီးပှၤခုဖံးခုမၤလီၤ. တၢ်ဒ်ကိၣ်ဒီးဒ်မၤတၢ်မုာ်, တၢ်ဒ်ကိၣ်ဒီးဒ်မၤတၢ်မုာ်, တၢ်မံၤစူၤဒ်န့ၣ် တဝဲတန့ၢ်ဘၣ်ဃ့လီၤ. တၢ်လၢပှၤဆါယၢ်မါယၢ်ဘါအကစၢ်န့ၣ် သုဖီၣ်န့ၢ် သုဒုးဃာ်လၢတၢ်ဒုးဃာ်ပူၤန့ၣ် တထံၣ်န့ၣ် အခဲအံၤန့ၣ် သုဖီၣ်န့ၢ် ပှၤမ့ၢ်ထိသုဒီးကျိၣ်ဖိစ့ဖိဒီး သုပျၢ်ကလီအံၤန့ၣ် ဒီးပှၤက့ၤတုၤဒီးပှၤမၤလၢပှၤစ့အိၣ်ဒီး အဃိန့ၣ် သုထၢယတၢ်ကလုၢ် မ့ၢ်ခၢၣ်ယၢ်မါတတိၢ်န့ၣ် ထီအနံၣ် 10 ဂ့ၤ 5 နံၣ်မ့ၢ်ဂ့ၤန့ၣ် သုခၢၣ်အတိၢ် 100 န့ၣ် ကဘၣ်ထီပှဲၤဒၣ်အတိၢ် 100 န့ၣ်အဃိန့ၣ် သုမၤကွၢ်ဒ်လဲၣ်တထံၣ်န့ၣ် ကဘၣ်စှၤလီၤ. အခဲအံၤန့ၣ် သုဖီၣ်ခၢၣ်လံ ပှၤမ့ၢ်ထိကျိၣ်ထိစ့ဒီးသုကီဒီး သုပျၢ်ကလီယဲန့ၣ် ပှၤစးဒီး အဃိန့ၣ် သုမ့ၢ်ဖီၣ်ခၢၣ်ဒီး သုကဖုန့ၢ်ယဲလၢတၢ်ဒုးဃာ်ဝဲန့ၣ် အခဲအံၤန့ၣ် သုဖီၣ်ခၢၣ်ဒီး သုဃ့အီၣ်လီၤလၢစ့ ပှၤမၤကသံၣ်ဝဲန့ၣ် ပှၤကျိၣ်ပှၤစ့အအိၣ် ပှၤအိၣ်ဒီးအသၢထံဖးဒိၣ် ကျိၣ်ဖိစ့ဖိအါဂီၢ်လီၤ. ယနၢ်ဟူဒီး အကစီၣ်ဟဲလၢသုးခိၣ်သးမံညီၤဖိန့ၣ်ဒ် မ့မ့ၢ်လၢကီၢ်ရ့ၣ်ဘျံးဒိၣ်သုးက့လွံၢ်ဟီၣ်ကဝီၤ တနီသရံၣ်ကီၢ်ဆၣ် အမံၤလၢစီၤအဲၣ်ထူတဂၤန့ၣ် ဆါအီၣ်ကသံၣ်မူၤဘှီး ပၢၤကီၢ်ဖီၣ်ချၢ ဒီးပၢၤကီၢ်ဖီၣ်ချၢဒီး အကစၢ်ဃ့အီၣ်လီၤဝဲလၢစ့ စ့ 50,000 600,000 ဟ့ၣ်လီၤဝဲဒၣ်တဲတဲဒီး ဟဲက့ၤတုၤဒီးဆါဝဲဝဲတၢ်လီၤ. အဃိန့ၣ် တၢ်လၢပှၤမၤအီၣ်ကသံၣ်မူၤဘှီးန့ၣ် ပှၤကျိၣ်ပှၤစ့အိၣ်အါ ပှၤကဲထီၣ်သၢထံ အခဲအံၤစီၤအဲၣ်ထူတဂၤန့ၣ် နၤလၢသးဒိၣ်မးလီၤ. ပှၤတလဲၤဖီၣ်အီၤတဘူၣ်ဘၣ်, ပၢၤကီၢ်လဲၤဖီၣ်အီၤတဘူၣ်ဘၣ်, သုးလဲၤဖီၣ်အီၤတဘူၣ်ဘၣ်. သုကဲလၢသုဒုးလၢထံလၢကီၢ် သုဒုးပယီၤ သုလဲၤဖီၣ်စီၤအဲၣ်ထူတဂၤ တဘူၣ်ဘၣ်ဒီး ယတၢ်ဆိကမိၣ်ဒီး အိၣ်ဒၣ်လၢဒၣ်သုကဘၣ်ပာ်လၢတၢ်စုကဝဲၤဒီး သုကအိၣ်လၢသဝီဖိအန့ၣ်န့ၣ်အဂ့ၤကတၢၢ်လီၤ. ယတၢ်ဆိကမိၣ်ခီန့ၣ် အဖီၣ်ဝဲဘူးလီၤ. ဘၣ်ဆၣ်န့ၣ်ကဲစီၤအဲၣ်ထူန့ၣ် ထိကျိၣ် အလဲၤဖီၣ်ဝဲတ